အါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တနံၤကဒီးလၢကစၢၢ်ဒီခိၣ် က့ၤလံၤဒုးကသူၣ်က့ၤမး, ကသူၣ်က့ၤမးနာ်က့ဒုး အစဲးတအဲၣ်ပ့ၣ်ဘၣ်, ဘၣ်မတၤဒုးလဲၣ် လၢသဝီပူၤဒုး စးယါတအိၣ်ဘၣ်ထွဲ, ကလီၤတီၢ်န့ၢ်ယၤတခီဒီး မ့ၢ်တၢ်လဲၣ်, ပာ်ပာ်ထီၣ် camera တစဲးနီၤ, တၢ်ဝဲမၤတဘၣ်ဘၣ်. ထီၣ်ကွဲက့ၤဒီးယဖိခွါတနံၤညါ, ဒီးယ bodyguard ခံဒု, ထွံၣ် OK, တၢ်ကစီၣ်တခါအံၤ ခီစိးပာ်လီၤဝဲဒၣ်ဒီးအမံၤပိၢ်သၣ်တုၤဒိၣ်မး နကွၢ်လၢ clip video လၢ Facebook ဧါ လၢ ပကတဲလဲၣ် TikTok အပူၤဒီးမံၤဒိၣ်ဒိၣ်မး, ပာ်လီၤဝဲဒၣ်ပှၤထိလၢဆၣ်ပံၤ လၢအမံၤဒိၣ်သၣ်တုၤတဂၤ အတၢ်ဂ့ၢ် အတၢ်အ့ၣ်လိာ်သးဂ့ၢ် ဒီးပှၤဝဲလူၢ်တဂၤ ယကွၢ်ပၠးလၢအ video clip လၢပှၤဝဲလူၢ်တဂၤ တမ့ၢ်ပှၤယိယိက့ဘၣ် အိၣ်ဒီးတၢ်ဒီသဒၢလိာ်သး ကဘၣ်မၤလိဘၣ်တၢ်မုၢ်နီၢ်က့ၤ, တမ့ၢ်ပှၤကလီကလးဘၣ်, အဝဲဒၣ်န့ၣ် မ့မ့ၢ်ပှၤထိဖိတဂၤအံၤ မံၤဒိၣ်သၣ်တုၤ ကၠီၣ်တဲၣ်သူတၢ်ကတိၤတဲဝဲဒၣ် อดีตแชมป์มวยโลก อำนาจรื่นเริง เมาหนัก แลกหมัดหนุ่มวัยรุ่น สุดท้ายจบไม่สวย หลังมีปากเสียงรุนแรง วัยรุ่นเปิดใจ ผมไม่ได้บอกว่าตัวเองห้าว ตัวเองเก่ง หรือตัวเองเก๋า ผมแค่ป้องกันตัว ပှၤဝဲလူၢ်တဂၤပာ်ဖျါထီၣ်က့ၤဝဲဒၣ်လၢတၢ်ကစီၣ်တဲဝဲဒၣ် သးတတဲလၢသးဖျဲး သးသ့ သးဘူၣ်တၢ် သးမၢာ်ဘၣ်, သးဒီသဒၢလီၤနီၢ်ကစၢ်သးလီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ် post လီၤဝဲဒၣ်လၢလီၢ် လၢ social အပူၤန့ၣ် မံၤဒိၣ်သၣ်တုၤဒိၣ်မးလၢကီၢ်ကၠီၣ်တဲၣ်ပူၤ လၢပှၤသူဝဲ Facebook တဂၤ, ဖဲလၢ clip video ပူၤန့ၣ် ပကထံၣ်မးလၢ ပှၤပိာ်မုၣ်တဂၤအကလုၢ်သီၣ် တဲဝဲဒၣ်တၢ်ပၢၤကီၢ် ပၢၤကီၢ်ဟဲတတုၤဒံးဘၣ် တဲဝဲဒၣ်ဖဲအဝဲခံဂၤအ့ၣ်လိာ်အသးခါ, အခီဖျိလၢမ့ၢ်တဲလၢအဖုၣ်န့ၣ် อำนาจรื่นเริง အဝဲဒၣ်မူၤဝဲဒိၣ်တလၢဒီးလဲၤဃီၤဝဲဒၣ်လၢပှၤဆါတၢ်အဆဲၣ်, ပကတဲမးလၢ 7-Eleven အသးနီၤ ร้านสะดวกซื้อ ဒုနီၤ, အဝဲဒၣ်ကလုၢ်သီၣ်ဖးဒိၣ်မူၤဟးတကျၢၤဘၣ်, ဒီးတၢ်ပိာ်ခွါ ဝဲလူၢ်တဂၤန့ၣ် တဲအီၤလၢက့ၤမံန့ၢ်လံ အဝဲခီဒုး တအဲၣ်ဝဲဘၣ်. အဝဲဒၣ်ပာ်လီၤအသးပာ်ဖျါထီၣ်လၢသးမ့ၢ် champion, သးမ့ၢ်ပှၤထိဖိလၢအမံၤဒိၣ်သၣ်တုၤတဂၤ, ဒီး ဆီၣ်ဝဲဒၣ်ပှၤဝဲလူၢ်တဂၤသးနါပှၢ်, သးနါပှၢ်တထံၣ်ဃီန့ၣ် တၢ်လၤဂီၤမဲာ်သၣ်တထံၣ်လီၤဃံၤဝံၤဘျီ အတၢ်နံၤတ့ၢ်အီၤဒီး ခီၣ်လ့ခိၣ်ယကွၢ်အကွဲးဒုးဖးက့ၤညါ, အဝဲဒၣ်န့ၣ် မၤသးဒ်သိးပၢၤကီၢ်အတၢ်ဒီသဒၢလိာ်သး မၤတဘၣ်ဘၣ်တၢ်တလိၣ်ကလံၤဆူၣ် အဝဲဝံၤတပှၢ်တၢၢ်ယ camera ဃၣ်သးန့ၣ် မၤတဘၣ်ဘၣ်နီၤ, ဘၣ်တၢ်နီတမံၤဘၣ်. အဝဲဒၣ်အနၢ်န့ၣ် အဝဲဒၣ်မ့ၢ်ဝဲဒၣ်ပှၤထိဖိလီၢ်လံၤတဂၤ แชมป์โลก နီၤ World IBF Flyweight နီၤ အဝဲဒၣ်န့ၣ် မ့ၢ်ပှၤလၢအမံၤဒိၣ်သၣ်တုၤ သနာ်က့တနံၤညါအံၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲဒၣ်လီၤကီၢ်ဃာ်ဒၣ်ဝဲဒၣ်လၢ ပှၤဝဲလူၢ်အခီၣ် အစုညါသးခီၣ်ညါသးဖးလၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အိၣ်ဒီးပှၤဒိ clip ပှၤထံၣ်တၢ်တဖၣ်န့ၣ် တဘျုးဂၤညါခိးဒိန့ၢ်ဝဲ clip နီၤ. အဝဲဒၣ်ကဲပှၤထိလၢအမံၤဒိၣ်သၣ်တုၤဒီး အဲၣ်ဒိးပျးလီၤအတၢ်စိတၢ်ကမီၤက့ၢ်သု, တၢ်တထိလၢၤဘၣ်နီၤ ပာ်ပတုာ်အတၢ်ထိန့ၣ် န့ၢ်ဝဲဒၣ် တနံၣ်ခံနံၣ်လံဧါသနီၤ, ယကခးလၢတၢ်ကစီၣ်ခဲကိာ် အဝဲ တၢ်ဖိသၣ်ဝဲလူၢ်တဂၤချုးဆိအီၤဒီး ချုးဆိ အနၢ်တက့ၤထံး အမဲာ်သၣ်အခၣ်တထံၣ်န့ၣ် လီၤပှီၤဘျီပှၤနံၤတံၢ်ကဒါလီၤဒီး ဟူးထီၣ်တန့ၢ်လၢၤ, ဒီးမ့ၢ်ဝံၤန့ၣ် တၢ်ပိာ်ခွါဝဲလူၢ်တဂၤ ဝံၣ်ဂဲၤဆၢထၢၣ်က့ၤအီၤစ့ၢ်ကီးန့ၣ်လီၤ. ပကကွၢ်ပှၤမံၤဒိၣ်တဂၤအံၤ အဝဲဒၣ် ကၠီၣ်တဲၣ်ကဝဲ เกิดเสียหลักล้มลง တၢ်န့ၣ်အဂုၤခံဒီးမူၤက့ဒီးလီၤဃံၤဝဲဒၣ် ဒီးပှၤလီတ့ၢ်အီၤ ပှၤဆီၣ်တ့ၢ်လီၤဒီးပှၤခီၣ်လ့ခိၣ်ဘျီဃီဒီးပှၤယါကဒီးတထံၣ်န့ၣ် အဝံၤဝဲဖဲန့ၣ်နီၤ, အဝဲဒၣ်ဘၣ်ဒိဝဲနၤ, နာ်က့န့ၣ် ပှၤဝံၣ်ဂဲၤဆၢထၢၣ်က့ၤအီၤ, တၢ်ဖိသၣ်ပိာ်ခွါတဂၤန့ၣ် ပှၤသးစၢ်တဂၤတဲဝဲဒၣ်, သးမ့ၢ်တမၤဒံးဘၣ်န့ၣ် ပှၤဟဲပှ့ၤအီၣ်တၢ်လၢဆဲသ့ၣ်တဖၣ်, ကအိၣ်ဒီးတၢ်ပျံၤတၢ်ဖုး, တၢ်ဘၣ်ယိၣ်ခီဖျိလၢ ကၠီ ပှၤထိးမံၤဟူသၣ်ဖျါတဂၤအံၤ အတၢ်ဟဲမၤတံာ်တာ်ပှၤလၢအခိၣ်ဃၢၤန့ၣ်လီၤ တဲဝဲဒၣ်နီၤ. ကကွၢ်လၢ ပှၤ post အ clip ဒုးဒီပုၢ်ဝဲၢ်ကထံၣ်နီၤ ယကတဲပၠးလၢအဝဲဒၣ် ပကတဲဒ်လဲၣ်နီၤ အနီၣ်ဂံၢ်နီၣ်ဒွးအထိပှဲၤဘျီလဲၤဒ်န့ၣ် ယထံၣ်နီၤ. ကဲ အိၣ်ဖဲလဲၣ်နၤပှၤ Okay อำนาจ รุ่งเรือง နီၤ အဝဲဒၣ်မ့ၢ်ဝဲဒၣ်ပှၤထိလီၢ်လံၤ မ့ၢ်ဝဲဒၣ် ทีมชาติไทย နီၤ တဲဝဲဒၣ် ကီၢ်ကၠီၣ်တဲၣ်အခၢၣ်စးတဂၤညါနီၤ န့ၢ်ဝဲဒၣ်ခိၣ်ဖး เหรียญทองแดง နီၤ ခိၣ်ဖးတိၢ်ဘီ ပကတဲမး နီၣ်ဂံၢ်သၢလၢ World Championship 2007 ဒီး န့ၢ်ကဒီးဝဲခိၣ်ဖးတိၢ်ဘီလၢ Asian Game လၢကွၢ်ကၠိလၢတရူးကီၢ်ဖဲ 2010 ဒီးန့ၢ်ဝဲဒၣ်ခိၣ်ဖးထူ အခီပညီနီၣ်ဂံၢ်တၢလၢ SEA Game ဆဲးတဲာ်ခံဘျီညါ ဆဲးတဲာ်ခံဘျီညါ ပှၤတခီလီၤဘၣ်နီၤ ဒီး န့ၢ်ကဒီးဝဲဒၣ်ခိၣ်ဖးလၢ 2028 လၢ Olympic ဒီး 2012 မ့ၢ်ဝံၤဘျီန့ၣ် ပျၢ်အစုလၢ ကီၢ်ကၠီၣ်တဲၣ်အခၢၣ်စးဒီးအဝဲလဲၤထိအီၣ်က့ၤဝဲဒၣ် လၢတၢ်ချၢ ဒီးဒိးန့ၢ်ဝဲဒၣ် championship နီၤ World Champ န့ၣ် IBF Flyweight ဖဲ ဘိးဒးနံၣ် 2557 ဒီးပာ်ပတုာ်ဝဲအတၢ်ထိ ဖဲ 65, 66, 67, 68, 3 နံၣ်ပူၤကွံာ် ဘၣ်ဒီးတကၠီၤလၢအသးဘၣ်ဒီး အကဘီၣ်ထီၣ်က့ၤဒီးတ exercise ဘၣ် ဒီးဝဲဒၣ်ပာ်လီၤသးလၢပှၤလီၢ်လံၤဒီး ယကွၢ်ဘၣ်ဒီးထးခိၣ်ကဝံၣ်ယတၢ်တမီၣ်လၢမူၤလၢတဲတၢ်တသ့လၢၤဒီး အဝဲဒၣ်န့ၣ် ပှၤဖိသၣ်သိၣ်လိက့ၤအီၤ ပမ့ၢ်ကွၢ်လၢအဂ့ၢ်ကျိၤခီဒီး တမ့ၢ်တၢ်ညီဝဲလဲၣ် နထိကနၢၤဝဲလဲၣ် အဝဲဒၣ်ခီဖျိလၢအမူၤအဃိဒီး ဆဲးဒိၣ်ဆဲးသွါအသးအဃိ ပှၤသးစၢ်တဂၤနာ်က့ တမ့ၢ်ပှၤကဘုးက့ဘၣ်နၤဧၢ, ချုးဆိဝဲဒၣ်လၢမဲာ်ညါ သ့ၣ်ညါဝဲဒၣ်လၢအမ့ၢ်ပှၤထိဖိလီၢ်လံၤဒီး မၤမ့ၢ်တဘၣ်ချုးဆိလၢမဲာ်ညါဒီး အဝဲအတၢ်သူဝဲဒၣ်အကွဲးသ့ၣ်တဖၣ်န့ၣ် ယကွၢ်ဒ်သိးလၢတၢ်ဒီသဒၢလိာ်သးအကွဲး, လၢတၢ်ဖီၣ်တၢ်စၢၤအကွဲး မၤသးဒ်သိးပၢၤကီၢ်ဖီၣ် ပှၤအၢဖိသ့ၣ်တဖၣ်န့ၣ် တ့ၢ်ဝဲဒၣ်အကီၢ်ယူၢ်ဘိဒီး လီၢ်က့ၤဝဲဒ်သိးလၢဟူးတန့ၢ်လၢၤဘၣ်န့ၣ်လီၤ. အဝဲဒၣ်အံၤမ့ၢ်ပှၤထိဖိတဂၤလၢအမံၤဒိၣ်သၣ်တုၤလၢကီၢ်ကၠီၣ်တဲၣ်ပူၤ သူၣ်ထီၣ်အမံၤအသၣ်, ပတထံၣ်ကြီဘၣ်နီၤ ပှၤလၢအကဲ champion တမီၣ်အံၤလၢ ပှၤဝဲၤလူၢ်ဖိကမၤလီၤဃံၤအီၤဒီးဟူးထီၣ်တန့ၢ်လၢၤဘၣ်. အဝဲမ့ၢ်ဝဲဒၣ် တၢ်ဂ့ၢ် drama တခါဒီး တၢ်လီၤနံၤတခါက့နီၤ ဘၣ်ပျၢ်လီၤဟီၣ်ခိၣ်ဒီဘ့ၣ် ကီၢ်ကၠီၣ်တဲၣ်ဒီဘ့ၣ်, အဝဲန့ၣ်မ့ၢ်က့ၤမံနီၤဒီထီၣ်စုဒုးကမဲာ်ဆှးဃးဃ့ ဒီး ဖိသၣ်ပိာ်ခွါတဂၤတဲဝဲဒၣ်သးတအဲၣ်ဒိးမၤနးမၤဒၢၣ်မၤလီၤစ့ၢ်ကီးသးကၠီအမနၢ်ဘၣ်. ဘၣ်မတၤဒုလၢသးမၤဒ်န့ၣ်န့ၣ် သးဒီသဒၢလီၤသးသး, ဒီးသးဒီသဒၢစ့ၢ်ကီးပှၤလၢဟဲပှ့ၤတၢ်လၢဆဲပူၤသ့ၣ်တဖၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤထီၣ်တၢ်ယူးယီၣ်ပာ်ကဲတၢ်ဘျုး.